ဂီၤနံၤဟါနၤလၢအဂ့ၤနီၤ ကိးဒံကိးဒဲး ယပှၤကလုာ်ကညီဖိ ခိၣ်နၢ်သိၣ်ဒူသရၣ်သမါတံၤသကိးနီၤ ဒိၣ်ဒိၣ်ဆံးဆံးဒီပုၢ်ဝဲၢ်မုၣ်ခွါလီၤယံၤလီၤဘူး အိၣ်ဆူၣ်အိၣ်ချ့နီၤ မ်တၢ်သးကစီၣ်ဆၢသုခဲလၢာ်နီၤ ဟီၣ်ဆိလီၤစဲးကိးဒံးဖျၢၣ်ဖိစီၤဖိန့ၣ် အမီသးဃ့အီၣ်ဃုာ်အီၣ်ဃီ အဲၣ်ကွံလၢသးကိးဒံးစဲးန့ၣ် ကဲဒီပုၢ်ဒီဝဲၢ်နီၤ တနံၤညါန့ၣ် 27 သီနီၤ အဝဲဒၣ် 3 လါနီၤ လါမၤစး 2025 ယအိၣ်ဒီးအဝဲပှၤသူၣ်ဂ့ၤသးဝါနီၤ တဒူၣ်ခံဒူၣ်လၢ အဆှၢဃီၤအဝဲဒၣ်ကျိၣ်စ့နီၤ တၢ်မၤစၢၤဆူအဝဲဒၣ် KTLA သုးမုၢ်ဒိၣ်လၢအဝဲကဲဒၣ် သုးခိၣ်ဘျးနၢ်နီၤ ဒုးယၤခိၣ်သုးခိၣ်ဘျးနၢ် အဝဲဒၣ်အသုးရ့ၣ်နီၤ အဝဲလၢတၢ်လိၣ်ဖီခိၣ်မးနီၤ အဝဲန့ၣ် နီၣ်ဂံၢ်တၢတဂၤန့ၣ်နီၤ ပစံးဘျုးဘၣ်ဝဲဒၣ် တံၤလ့ဂ့ၤနီၤ အိၣ်ဝဲဒၣ်လၢကီၢ်အီစထြ့လယါနီၤ လၢတၢ်ပၢမဲလဘၢနီၤ အိၣ်ဆူၣ်လီၢ်ကျဲလၢယံၤလီၤနီၤ တံၤလ့ဂ့ၤမၤစၢၤဒၣ်ဖဲန့ၣ် dollar န့ၣ် သၢပီၢ်နီၤ အဝဲတဒူၣ်ဟီဒုန့ၣ်နီၤ ပမုၢ်ဂၤ အဝဲဒၣ်ဖံယီၢ်နီၤ အဝဲဒၣ်အဟံၣ်ဖိဃီဖိနီၤ ပာ်ဖှိၣ်သးအိၣ်ခံဂၤသၢဂၤယ့ၣ်နီၤ မၤစၢၤဖဲန့ၣ် dollar 1 ပီၢ် 50 နီၤ စ့ခဲလၢာ်န့ၣ် လွံၢ်ပီၢ် 50 dollar မးနီၤ ဒီးပဆၢဃီၤလၢစ့ယိၤန့ၢ်ဝဲဒၣ် 94,050 နီၤ အဝဲ 50 ဒီးပဟ့ၣ်က့ၤဝဲဒၣ် bank အလဲမးနီၤ ဘျီဒုန့ၣ် စ့ 94,000 န့ၣ် လဲၤတုၤဃီၤဝဲဒၣ်လၢ အဝဲဒၣ်ဖုဒုးယၤခိၣ်နီၤ သုးခိၣ်ဘျးနၢ် အစုပူၤကက့ၤဝဲဘၣ်လံန့ၣ်လီၤနီၤ လၢအဖိလံၤစုပူၤ ဒီးတၢ်လၢအလိၣ်ဒီးကပှ့ၤဝဲကမၤဝဲနီၤ အဝဲလၢတၢ်လိၣ်ဖီခိၣ်မးနီၤ ကသူကဆှၢဝဲအဂီၢ်န့ၣ်လီၤနီၤ ဒီးပစံးဘျုးဘၣ်နီၤ အဝဲဒၣ်ယတံၤလ့ဂ့ၤနီၤ တၢ်ဘျုးဖးဒိၣ်နီၤ ဒီးယမုၢ်ဂၤဝဲဒၣ်ဖံယီၢ်ဒီးအဝဲဟံၣ်ဖိဃီဖိနီၤ မ်တၢ်ထံၣ်တၢ်တီကစၢ်ယွၤကဆိၣ်ဂ့ၤသုနီၤ သုစုလၢသုယူၤဃီၤ သုတၢ်ဟ့ၣ်သုတၢ်သးအိၣ်တၢ်မၤစၢၤန့ၣ်နီၤ ကစၢ်ယွၤကဆိၣ်ဂ့ၤသုဒီးကမၤလၢပှဲၤန့ၢ်သု တၢ်လိၣ်သ့ၣ်တဖၣ်အစးဘၣ်အစးနီၤ လၢကယၤနီၤ ပနာ်လၢခါဆူညါ သုကဆီၣ်ထွဲမၤစၢၤဒံးနီၤ သုးမုၢ်သံၣ်ဘိနီၤ လၢအလိၣ်ဒံးတၢ်မၤစၢၤခါဆူညါကကွ့ၢ်န့ၣ်လီၤနီၤ တၢ်ဘျုးဒိၣ်မးနီၤ ပစံးဘျုးသုလၢတသ့ဘၣ်နီၤ အဝဲန့ၣ်ပသးခုဒိၣ်မးလၢ အဝဲဒၣ်သုတၢ်မၤစၢၤနီၤ ကဲဘျုးကဲဖှိၣ်လဲၤတုၤဝဲဒၣ်လၢသုးမုၢ်သံၣ်ဘိသ့ၣ်တဖၣ်လၢအလိၣ်ဘၣ်တၢ်မၤစၢၤအဂီၢ်န့ၣ်လီၤနီၤ တၢ်လၢအလိၣ်ဒုးအိၣ်အါမးဒံးနီၤ သုးမုၢ်သံၣ်ဘိသ့ၣ်တဖၣ်တၢ်မဲာ်ညါနီၤ အဝဲထံဖိကီၢ်ဖိကမျၢၢ်လိၣ်ဘၣ်တၢ်ဒီဒူၣ်ဒီထၢလီၤနီၤ ပမၤစၢၤတဝးဘၣ် ဘၣ်ဆၣ်သနာ်က့လၢအလိၣ်အလိၣ်ဖီခိၣ်ဒီး လၢသုမၤပှဲၤစၢၤန့ၣ်နီၤ သုထဲးဂံၢ်ထဲးဘါဒီးသု တိစၢၤမၤစၢၤ သုဆီၣ်ထွဲမၤစၢၤအဃိန့ၣ်ဒီး ပစံးဘျုးဘၣ်သုဒိၣ်မးနီၤ အဝဲန့ၣ် မုၢ်ဂၤနီၤ အဝဲဖံယီၢ် အိၣ်ဝဲဒၣ်လၢကီၢ်အီစထြ့လယါနီၤ မဲလဘၢတၢ်ပၢစ့ၢ်ကီးနီၤ ဒီးအဝဲဒၣ်အိၣ်ဆူၣ်လီၢ်ကျဲလၢ Bendigo မးနီၤ ဒီးဟံၣ်ဖိဃီဖိခဲလၢာ်နီၤ တၢ်ဘျုးဒိၣ်မးနီၤ စံးဘျုးသုလၢသးဒီဖျၢၣ်လီၤ. တံၤလ့ဂ့ၤ အိၣ်ဝဲဒၣ်လၢကီၢ်အီစထြ့လယါ မဲလဘၢနီၤ တၢ်လီၢ်န့ၣ်အိၣ်ဆူၣ်ဝဲဒၣ်လၢ ဆံးလီၤနီၤ အဝဲန့ၣ် သုတၢ်မၤစၢၤစ့ယိၤခဲလၢာ်န့ၣ် 94,000 တီတီန့ၣ်လီၤနီၤ တၢ်ဘျုးတၢ်ဖှိၣ်ဒိၣ်မးနီၤ စံးဘျုးသုဒိၣ်အါနီၤ မ်ယွၤဆိၣ်ဂ့ၤသုနီၤ တၢ်ဘျုးဒိၣ်မး bye bye. ဂီၤနံၤဟါနၤလၢအဂ့ၤနီၤ ကိးဒံကိးဒဲး ယပှၤကလုာ်ကညီဖိ ခိၣ်နၢ်သိၣ်ဒူသရၣ်သမါတံၤသကိးနီၤ ဒိၣ်ဒိၣ်ဆံးဆံးဒီပုၢ်ဝဲၢ်မုၣ်ခွါလီၤယံၤလီၤဘူး အိၣ်ဆူၣ်အိၣ်ချ့နီၤ မ်တၢ်ထံၣ်တၢ်တီကစၢ်ကဆိၣ်ဂ့ၤသုခဲလၢာ်နီၤ ဟီၣ်ဆိလီၤစဲးကိးဒံးဖျၢၣ်ဖိစီၤဖိန့ၣ် အမီသးဃ့အီၣ်ဃုာ်အီၣ်ဃီ အဲၣ်ကွံလၢသးကိးဒံးစဲးန့ၣ် ကဲဒီပုၢ်ဒီဝဲၢ်နီၤ တနံၤညါန့ၣ် 27 သီနီၤ အဝဲဒၣ် 3 လါနီၤ လါမၤစး 2025 ယအိၣ်ဒီးအဝဲပှၤသူၣ်ဂ့ၤသးဝါနီၤ တဒူၣ်ခံဒူၣ်လၢ အဆှၢဃီၤဝဲဒၣ်ကျိၣ်စ့နီၤ တၢ်မၤစၢၤဆူအဝဲဒၣ် KTLA သုးမုၢ်ဒိၣ်လၢအဝဲကဲဒၣ် သုးခိၣ်ဘျးနၢ်နီၤ ဒုးယၤခိၣ်သုးခိၣ်ဘျးနၢ် အဝဲဒၣ်အသုးရ့ၣ်နီၤ အဝဲလၢတၢ်လိၣ်ဖီခိၣ်မးနီၤ အဝဲန့ၣ် နီၣ်ဂံၢ်တၢတဂၤန့ၣ်နီၤ ပစံးဘျုးဘၣ်ဝဲဒၣ် တံၤလ့ဂ့ၤနီၤ အိၣ်ဝဲဒၣ်လၢကီၢ်အီစထြ့လယါနီၤ လၢတၢ်ပၢမဲလဘၢနီၤ အိၣ်ဆူၣ်လီၢ်ကျဲလၢယံၤလီၤနီၤ တံၤလ့ဂ့ၤမၤစၢၤဒၣ်ဖဲန့ၣ် dollar န့ၣ် သၢပီၢ်နီၤ အဝဲတဒူၣ်ဟီဒုန့ၣ်နီၤ ပမုၢ်ဂၤ အဝဲဒၣ်ဖံယီၢ်နီၤ အဝဲဒၣ်အဟံၣ်ဖိဃီဖိနီၤ ပာ်ဖှိၣ်သးအိၣ်ခံဂၤသၢဂၤယ့ၣ်နီၤ မၤစၢၤဖဲန့ၣ် dollar 1 ပီၢ် 50 နီၤ စ့ခဲလၢာ်န့ၣ် လွံၢ်ပီၢ် 50 dollar မးနီၤ ဒီးပဆၢဃီၤလၢစ့ယိၤန့ၢ်ဝဲဒၣ် 94,050 နီၤ အဝဲ 50 ဒီးပဟ့ၣ်က့ၤဝဲဒၣ် bank အလဲမးနီၤ ဘျီဒုန့ၣ် စ့ 94,000 န့ၣ် လဲၤတုၤဃီၤဝဲဒၣ်လၢ အဝဲဒၣ်ဖုဒုးယၤခိၣ်နီၤ သုးခိၣ်ဘျးနၢ် အစုပူၤကက့ၤဝဲဘၣ်လံန့ၣ်လီၤနီၤ လၢအဖိလံၤစုပူၤ ဒီးတၢ်လၢအလိၣ်ဒီးကပှ့ၤဝဲကမၤဝဲနီၤ အဝဲလၢတၢ်လိၣ်ဖီခိၣ်မးနီၤ ကသူကဆှၢဝဲအဂီၢ်န့ၣ်လီၤနီၤ ဒီးပစံးဘျုးဘၣ်နီၤ အဝဲဒၣ်ယတံၤလ့ဂ့ၤနီၤ တၢ်ဘျုးဖးဒိၣ်နီၤ ဒီးယမုၢ်ဂၤဝဲဒၣ်ဖံယီၢ်ဒီးအဝဲဟံၣ်ဖိဃီဖိနီၤ မ်တၢ်ထံၣ်တၢ်တီကစၢ်ယွၤကဆိၣ်ဂ့ၤသုနီၤ သုစုလၢသုယူၤဃီၤ သုတၢ်ဟ့ၣ်သုတၢ်သးအိၣ်တၢ်မၤစၢၤန့ၣ်နီၤ ကစၢ်ယွၤကဆိၣ်ဂ့ၤသုဒီးကမၤလၢပှဲၤန့ၢ်သု တၢ်လိၣ်သ့ၣ်တဖၣ်အစးဘၣ်အစးနီၤ လၢကယၤနီၤ ပနာ်လၢခါဆူညါ သုကဆီၣ်ထွဲမၤစၢၤဒံးနီၤ သုးမုၢ်သံၣ်ဘိနီၤ လၢအလိၣ်ဒံးတၢ်မၤစၢၤခါဆူညါကကွ့ၢ်န့ၣ်လီၤနီၤ တၢ်ဘျုးဒိၣ်မးနီၤ ပစံးဘျုးသုလၢတသ့ဘၣ်နီၤ အဝဲန့ၣ်ပသးခုဒိၣ်မးလၢ အဝဲဒၣ်သုတၢ်မၤစၢၤနီၤ ကဲဘျုးကဲဖှိၣ်လဲၤတုၤဝဲဒၣ်လၢသုးမုၢ်သံၣ်ဘိသ့ၣ်တဖၣ်လၢအလိၣ်ဘၣ်တၢ်မၤစၢၤအဂီၢ်န့ၣ်လီၤနီၤ တၢ်လၢအလိၣ်ဒုးအိၣ်အါမးဒံးနီၤ သုးမုၢ်သံၣ်ဘိသ့ၣ်တဖၣ်တၢ်မဲာ်ညါနီၤ အဝဲထံဖိကီၢ်ဖိကမျၢၢ်လိၣ်ဘၣ်တၢ်ဒီဒူၣ်ဒီထၢလီၤနီၤ ပမၤစၢၤတဝးဘၣ် ဘၣ်ဆၣ်သနာ်က့လၢအလိၣ်အလိၣ်ဖီခိၣ်ဒီး လၢသုမၤပှဲၤစၢၤန့ၣ်နီၤ သုထဲးဂံၢ်ထဲးဘါဒီးသု တိစၢၤမၤစၢၤ သုဆီၣ်ထွဲမၤစၢၤအဃိန့ၣ်ဒီး ပစံးဘျုးဘၣ်သုဒိၣ်မးနီၤ အဝဲန့ၣ် မုၢ်ဂၤနီၤ အဝဲဖံယီၢ် အိၣ်ဝဲဒၣ်လၢကီၢ်အီစထြ့လယါနီၤ မဲလဘၢတၢ်ပၢစ့ၢ်ကီးနီၤ ဒီးအဝဲဒၣ်အိၣ်ဆူၣ်လီၢ်ကျဲလၢ Bendigo မးနီၤ ဒီးဟံၣ်ဖိဃီဖိခဲလၢာ်နီၤ တၢ်ဘျုးဒိၣ်မးနီၤ စံးဘျုးသုလၢသးဒီဖျၢၣ်လီၤ. တံၤလ့ဂ့ၤ အိၣ်ဝဲဒၣ်လၢကီၢ်အီစထြ့လယါ မဲလဘၢနီၤ တၢ်လီၢ်န့ၣ်အိၣ်ဆူၣ်ဝဲဒၣ်လၢ ဆံးလီၤ. အဝဲန့ၣ် သုတၢ်မၤစၢၤစ့ယိၤခဲလၢာ်န့ၣ် ခွံပီ ခွံမၢဒီးလွံၢ်ပီတီတီန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး, စံးဘျုးသုဒိၣ်အါ, မ်ယွၤဆိၣ်ဂ့ၤသု, တၢ်ဘျုးဒိၣ်မး, bye bye.